ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 8 သီ 2020, ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 69 အဆၢဖိ 1 ပတုၤလၢ 36 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. န့ၣ်ထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤလၢပသးသမူအတၢ်လဲၤ, မုၢ်နံၤမုၢ်သီလၢနဟ့ၣ်လီၤပှၤ, ဒီးတၢ်ဆၢကတီၢ်လၢပဒိးန့ၢ်ဘၣ်အီၤအဖီခိၣ်န့ၣ် မ့ၢ်နဘျုးနဖှိၣ်လၢပှဲၤအဃိသတးဒီး ပစံးဘျုးက့ၤနၤလီၤ. တၢ်ကီတၢ်ခဲတၢ်တံာ်မုၢ်တံာ်တာ်အိၣ်ဘၣ်ဆၣ်က့န့ၣ်ဒီး နစိကမီၤ နဘျုးနဖှိၣ်စိာ်ဆှၢပှၤဒီး ပစံးဘျုးနၤအသိးန့ၣ် အကတီၢ်နၣ်ရံၣ် ပအိၣ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါ စံးဘျုးစံးဖှိၣ် ဒိၣ်ထီၣ်အါထီၣ် ဒီးသ့ၣ်ညါနၢ်ပၢၢ်နကလုၢ်နကထါအဂီၢ်, ဒီးကစၢ်ဧၢ, ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပစံးဘျုးက့ၤပှၤလၢအဒိကနၣ်ကစၢ်ယွၤအကလုၢ်ကထါ ဒီးမၤလိကစၢ်ယွၤအကလုၢ်ကထါအသိးန့ၣ်ဒီး ကဒိၣ်ထီၣ်အါထီၣ်ဝဲတဂၤဘၣ်တဂၤ ဃုာ်ဒီးဟံၣ်ဖိဃီဖိ ဒူသဝီတၢ်အိၣ်ဖှိၣ်ဖိ တၢ်မူထီၣ်ဂဲၤထီၣ် တၢ်ဂုၤထီၣ်ပသီထီၣ် ဒီးတၢ်အါထီၣ်ဂီၢ်ထီၣ်လၢယွၤအဘျုးယွၤအစိကမီၤ တၢ်တီတၢ်လိၤ တၢ်စီတၢ်ဆှံသ့ၣ်တဖၣ် ကလဲၤတၢ်လၢပမဲာ်ညါ, ဒီးထံကီၢ်တဘ့ၣ်ကကပီၤထီၣ်ဝဲလၢယွၤအဘီအမုၢ်တၢ်သးခုကစီၣ်အဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 69 အဆၢဖိ 1 ပလၢ 36 န့ၣ်လီၤ. အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢတၢ်ကိးထီၣ်လၢတၢ်မၤစၢၤအဂီၢ်အံၤန့ၣ်လီၤ. လၢအဲကလံးကျိာ်န့ၣ် စံးဝဲဒၣ်လၢ a plea for deliverance အံၤန့ၣ်လီၤ. ဒီးပှၤတနီၤန့ၣ် စံးစ့ၢ်ကီးဝဲဒၣ်လၢ the Messianic Psalm, မ့ၣ်ၡံယၤအထါလီၤ. ထါတယုၢ်အံၤန့ၣ် ကွဲးတၢ်ဘၣ်ဃးဒီးပကစၢ်သးဘိယ့ၣ်ၡူးခရံာ် အဝဲဒၣ်ဘၣ်တူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ အတၢ်စံးတၢ်ကတိၤသ့ၣ်တဖၣ် ဘၣ်တၢ်လီၤပလိာ်လိာ်သးဒီးထါတယုၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပပာ်တၢ်ဂ့ၢ်မိၢ်ပှၢ်ဒ်အမ့ၢ် လီၤဘျၢလီၤဘှံး သုသးထံး အခီပညီန့ၣ်န့ၣ် ပလီၤဘျၢပလီၤဘှံးပဝဲဒၣ် လၢဟီၣ်ခိၣ်အတၢ်ကီတၢ်ခဲအတၢ်မုၢ်တံာ်တာ်ဒီး ပှၤမၤအၢမၤသီပှၤအဃိသတး ပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ် စံးဝဲဒၣ်လၢတၢ်သူအသးလၢထံလီၤ. လီၤဘျၢလီၤဘှံးသုသးထံး နးဖီၣ်ယွၤအုၣ်ခီၣ်က့ၤလံန့ၣ်လီၤ. လၢတၢ်နးတၢ်ဖှီၣ်တၢ်ကီတၢ်ခဲအပူၤန့ၣ် ကစၢ်ယွၤအိၣ်ဒီးအစိကမီၤလၢကအုၣ်က့ၤခီၣ်က့ၤ ပဝဲဒၣ်သ့ၣ်တဖၣ်တကးဘၣ် ကစၢ်ယွၤကအုၣ်က့ၤခီၣ်က့ၤ ကဲမ့ၢ်ပှၤလၢအစူၢ်က့ၤနာ်က့ၤအီၤ ပကစၢ်သးဘိယ့ၣ်ၡူးခရံာ် အဝဲဒၣ်သူအသးလၢထံ ဒီးအသးသမူယူထီၣ်အလီၢ်ခံဒီး အဝဲဂဲၤဆၢထၢၣ်သမူထီၣ်က့ၤဒီး ဟ့ၣ်က့ၤတၢ်အုၣ်က့ၤခီၣ်က့ၤအသိးအံၤန့ၣ်န့ၣ် တၢ်ကီတၢ်ခဲတၢ်တံာ်မုၢ်တံာ်တာ်သ့ၣ်တဖၣ် ကဆှၢက့ၤ ပှၤဟီၣ်ခိၣ်ဖိသ့ၣ်တဖၣ်ဆူကစၢ်ယွၤအအိၣ်အံၤန့ၣ်လီၤ. လံာ်စီဆှံတဆၢဒိၣ်အံၤအတၢ်ကလုၢ်ထူန့ၣ် မ့ၢ်ဖဲအဆၢဖိ 21 လၢစံးဝဲဒၣ်, ဒီးပှၤဟ့ၣ်လီၤယၤလၢတၢ်ခၣ်လၢတၢ်အီၣ်အဂီၢ်, ဒီးတုၤတၢ်သူအသးလၢထံ, ဒီးဒုးအီယၤလၢတၢ်ဆံၣ်အထံလီၤ. ပကစၢ်သးဘိယ့ၣ်ၡူးခရံာ်အိၣ်လၢသ့ၣ်ဖျၢၣ်ထူၣ်စုညါအလိၤ, ဒီးအဝဲစံးဝဲဒၣ်တၢ်သူအသးလၢထံ, ဒီးပှၤဒုးအီလၢတၢ်ဆံၣ်အထံန့ၣ်လီၤ. တၢ်ကတိၤလၢညါန့ၣ်န့ၣ် ထါတယုၢ်အံၤန့ၣ်န့ၣ် ပာ်ဖျါထီၣ်ကစၢ်ခရံာ်အတၢ်တူၢ်ဘၣ်တၢ်, အတၢ်အိၣ်မူအတၢ်လဲၤခီဖျိလၢခံကတၢၢ်တပတီၢ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအိၣ်ဒီးအတၢ်လဲၤခီဖျိဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး တၢ်သ့ၣ်တဖၣ်အံၤန့ၣ် အိၣ်ဒီးအတၢ်စံးပာ် အိၣ်ဒီးအတၢ်ကွဲးနီၣ်သ့ၣ်တဖၣ် လၢအခီပညီန့ၣ်န့ၣ် ယွၤအတၢ်အလံာ်ကွဲးနီၣ်တၢ်အပူၤန့ၣ်လီၤ. တမ့ၢ်တၢ်ကလီကလီ နီတမံၤနီတဘျီ နီတခါနီတကတီၢ်ဘၣ်. အိၣ်ဒီးအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ ကိးအတီၢ်ဒဲး ဒီးဘၣ်တၢ်ကွဲးနီၣ်ကွဲးဃါဒံးဃာ်အသးလၢတၢ်မၤနၢၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. အဃိသတးန့ၣ်ဒီး ပတၢ်အိၣ်မူတၢ်ကီတၢ်ခဲအကတီၢ် ဒီးတၢ်စံးဘျုးစံးဖှိၣ်အကတီၢ်ခဲလၢာ်ခဲဆ့န့ၣ် အိၣ်ဒီးအတၢ်မၤနီၣ်မၤဃါ ထုးစုညါလၢတၢ်ကတိၤနွံထံၣ်ဒၣ်လဲာ်န့ၣ် အိၣ်ဒီးတၢ်မၤနီၣ်မၤဃါသ့ၣ်တဖၣ် လၢအဟ့ၣ်က့ၤ တၢ်အုၣ်က့ၤခီၣ်က့ၤန့ၣ် တၢ်အိၣ်မူအတၢ်ကီတၢ်ခဲသ့ၣ်တဖၣ်အံၤန့ၣ် မ့ၢ်ကလီၣ်ဖျါထီၣ်က့ၤ ကစၢ်ယွၤအတၢ်တီတၢ်လိၤ ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်သးကညီၤသ့ၣ်တဖၣ်အံၤန့ၣ်လီၤ. အဃိသတးဒီး တဘၣ်သးဟးဂီၤတဂ့ၤ လၢတၢ်ကီတၢ်ခဲတၢ်တမံၤတံာ်တာ်အပူၤဝဲန့ၣ်န့ၣ် တၢ်စံးထီၣ်ပတြၢၤအလီၢ်အိၣ် တၢ်လၤတၢ်ကပီၤအလီၢ်အိၣ်ဝဲတဘိယူၢ်ဃီအံၤန့ၣ်လီၤ. တၢ်မၤလိသၢတမံၤအံၤန့ၣ်န့ၣ် တၢ်နာ်ဒုၣ်ဒွဲၣ်တၢ်မဲာ်ဆှး တၢ်နာ်ဒုၣ်ဒွဲၣ်တၢ်မဲာ်ဆှး လၢတကပၤန့ၣ်န့ၣ် ဒုၣ်ဒါသ့ၣ်တဖၣ်န့ၣ် မၤတၢ်လၢတၢ်ကီတၢ်ခဲတၢ်နးတၢ်ဖှီၣ်အဂီၢ် ဒီးတၢ်မဲာ်တြီၢ်မဲာ်ဆှးအဂီၢ် ပှၤထူၣ်ဖျဲးနၤ ဒီးပှၤမၤတရီတပါနၤ ကစၢ်သးဘိယ့ၣ်ၡူးခရံာ်ဒၣ်လဲာ်ဘၣ်တူၢ်ဝဲလီၤ. သးဆူၣ်ဟံၣ်ဂီၤလၢာ်ယသးအံၤန့ၣ်လီၤ. အခီပညီလၢတကပၤအံၤန့ၣ်န့ၣ် ပသးဆူၣ်တၢ်လၢယွၤအဘီအမုၢ်တၢ်သးခုကစီၣ်အဂီၢ် ဒီးဒ်သိးပှၤခဲလၢာ်ကသူၣ်ခုသးခုသူၣ်ဖှံသးညီ, ဖဲနမ့ၢ်သံကွၢ်တၢ်အိၣ်ဖှိၣ်တဖုတဖု ပှၤတဂၤဂ့ၤတဂၤဂ့ၤ ပှၤလၢအမၤတၢ်သးခုကစီၣ် တတီၤဂ့ၤတတီၤဂ့ၤန့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးအ jubilee အိၣ်ဒီးအနံၣ်သးခု အိၣ်ဒီးအတၢ်တိာ်အတၢ်ကျဲၤ ခဲလၢာ်ခဲဆ့ ပှၤသးဆူၣ်တၢ်လၢဒၣ်ကစၢ်ယွၤအဂီၢ်လီၤ. ဒီးပဝဲပဒူပသဝီဖိမ့ၢ်စံးဘၣ်ဆၣ်က့န့ၣ်ဒီး ပသးဆူၣ်မၤတၢ်လၢကစၢ်ယွၤအဂီၢ်လီၤ. အခီပညီန့ၣ်န့ၣ် ကိးနံၤဒဲး အခီပညီပစံးထီၣ်ပတြၢၤယွၤ ပကမၤလၤမၤကပီၤကစၢ်ယွၤ ပကရူၢ်ကစၢ်ယွၤအကလုၢ်ကထါ ပကသူၣ်ဝံၣ်သးဆၢတၢ် ဒီးတၢ်သူၣ်ဆူၣ်သးဂဲၤသ့ၣ်တဖၣ်အိၣ်ဒၣ်လၢပပူၤတဘိယူၢ်ဃီလီၤ. အဃိသတးန့ၣ်ဒီး အခဲအံၤစ့ၢ်ကီးန့ၣ်ဒီး ပဝဲလၢအမၤလိကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီး ပအိၣ်ဒီးတၢ်သူၣ်ဆူၣ်သးဂဲၤတဘိယူၢ်ဃီလီၤ. တၢ်ကီတၢ်ခဲ ပကမၤလိအီၤတဘ့ၣ် တဘျီတုၤအဝံၤ မ့ၢ်ဝံၤဒီးပကမၤ 10 ဘျီ မ့ၢ်ဝံၤသၢဘျီ ကစၢ်မ့ၢ်ပာ် ပကမၤသၢဘျီ ပကမၤလွံၢ်ဘျီ ဒ်န့ၣ်အသိးန့ၣ်လီၤ. အဃိသတးန့ၣ်ဒီး ပတၢ်သးဆူၣ်လၢကစၢ်ယွၤအဂီၢ် ပမုၢ်နံၤမုၢ်သီသ့ၣ်တဖၣ် အခီပညီန့ၣ် မ့ၢ်အိၣ်တုၤလၢသူၣ်က့သးပှၢ်အခ့အခါဆၢကတီၢ်ဒၣ်လဲာ်န့ၣ်န့ၣ် ပတၢ်သးဆူၣ် ပတၢ်သူၣ်ဂဲၤသးဂဲၤသ့ၣ်တဖၣ်အံၤန့ၣ် အခီပညီန့ၣ်န့ၣ် တစှၤလီၤဘၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်မၤလိတၢတမံၤန့ၣ်န့ၣ် တၢ်နာ်ဒုၣ်ဒွဲၣ်တၢ်မဲာ်ဆှး သးဆူၣ်ဟံၣ်ဃီၤ ဟံၣ်ဂီၤလၢာ်ယသးအံၤန့ၣ်လီၤ. အဆၢဖိ 1 ပတုၤလၢ 10 လီၤ. ပဘၣ်နးဘၣ်ဖှီၣ်လၢမနုၤအဃိလဲၣ်. ဒီးလံာ်စီဆှံတဲဒၣ်လၢ ပတၢ်အၢတၢ်သီ ပတၢ်ဒဲးဘးသ့ၣ်တဖၣ်အိၣ်ဝဲလီၤ. ဒီးခံခါတခါန့ၣ် ပှၤအၢပှၤသီသ့ၣ်တဖၣ်န့ၣ်န့ၣ် ဃုပတၢ်ကမၣ်ကလီကလီလီၤ. ပာ်တၢ်ကမၣ်လၢပလိၤကလီကလီ လၢတၢ်မၤလိတၢတမံၤအပူၤန့ၣ် ဘၣ်ဆၣ်က့န့ၣ်ဒီး အခီပညီန့ၣ်န့ၣ် ပသ့ၣ်ညါလၢပတၢ်ဒဲးဘးဘၣ်တၢ်ပျၢ်လံဒီး ပသးဆူၣ်လၢတၢ်မ့ၢ်တၢ်တီအဂီၢ် လၢယွၤအလၤကပီၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. အဆၢဖိ 1 ပလၢ 12 န့ၣ်လီၤ. စီၤဒၤဝံးအထါလၢ တၢ်အခိၣ်အဂီၤလၢဖီဒ့ၣ်ညါ အခီပညီန့ၣ် လ့လံ tomb အဝဲ ဖီဒ့ၣ်ညါစ့ၢ်န့ၣ် တၢ်သးဝံၣ်အ tomb န့ၣ် ပတနၢ်ပၢၢ်အါအါ အဆၢဖိ 1 ပလၢ 12 န့ၣ် အုၣ်က့ၤခီၣ်က့ၤယၤတက့ၢ် ယွၤဧၢ, အဂ့ၢ်ဒ်အံၤ, ထံတဖၣ်န့ၣ်ဟဲနုာ်လၢယသးလီၤ. အခီပညီန့ၣ်န့ၣ် တၢ်အၢတၢ်သီအထံလုၢ်ဘၢတၢ်သ့ၣ်တဖၣ် ဒီးတၢ်ဒဲးဘးအထံလုၢ်ဘၢတၢ်သ့ၣ်တဖၣ်န့ၣ် အခီပညီန့ၣ်န့ၣ် လၢတၢ်ချၢန့ၣ် ပှၤကတိၤပှၤတဲလၢအဂ့ၢ်တဆီတဆီဒီး ပဆိကမိၣ်ထီၣ်ဒီး ပသူၣ်လီၤဘှံးပသးလီၤတီၤဝဲန့ၣ်န့ၣ် အုၣ်က့ၤခီၣ်က့ၤယၤတက့ၢ်, ထံတဖၣ်န့ၣ် ဟဲနုာ်ပၢၢ်လၢယသးလီၤ. ယလီၤဘျၢလၢကပံာ်ယိာ်အကျါ, အဃိသတးန့ၣ် လၢညါခီယတၢ်အိၣ်မူန့ၣ် ယတဲလၢ from the mud ပအိၣ်လၢဒၣ်ကပံာ်အကျါလီၤ. ပမၤတၢ်လၢခိခိၣ်ပှၢ်လၢ်ကျါလၢ ကပံာ်ဘၣ်ဘီအကျါလီၤ. ဒီးဆၢထၢၣ်အလီၢ်တအိၣ်ဘၣ်, ယဟဲနုာ်လၢထံယိာ်အကျါ, ထံလုၢ်ဘၢယၤလီၤ. အခီပညီန့ၣ်န့ၣ် တၢ်ဒဲးဘးအထံန့ၣ် လုၢ်ဘၢပှၤ. ပအိၣ်လၢဟီၣ်ခိၣ်တဘ့ၣ်ဝံၤစှၤစှၤ ယအိၣ်လၢပှၤအပျုၢ်တကဆှီတကလုာ်အကျါဒီး ပှၤဆဲလုၢ်ဘၢယၤဒီး ယပျုၢ်တကဆှီဘၣ်လီၤ. ဒီးအဃိသတးန့ၣ်န့ၣ် ထံလုၢ်ဘၢပတၢ်အိၣ်မူအံၤန့ၣ်လီၤ. အဆၢဖိ 3 န့ၣ် တၢ်ဘှံးအသးလၢယကိးထီၣ်အဃိ, ယကိာ်ပူၤဃ့ထီ, ယမၢလၢာ်လၢယကွၢ်လၢ်ကစၢ်အကျဲအဃိအံၤန့ၣ်လီၤ. အဃိသတးန့ၣ်ဒီး ပမဲာ်ယူာ်လၢာ်အံၤ ပကွၢ်လၢ်ကစၢ်ယွၤအကျဲမ့ၢ်ကတုၤဧါကတုၤဧါ အဝဲပှၤကွဲးထါတၢ်လဲၤခီဖျိန့ၣ်လီၤ. ပှၤလၢအသးဟ့ယၤကလီကလီန့ၣ် အိၣ်ဝဲအါန့ၢ်ယခိၣ်သူအဘိတက့ၢ်လီၤ. ပှၤလၢအမၤဟးဂီၤယၤယဒုၣ်ယဒါတတီတဖၣ်န့ၣ် အိၣ်ခိးန့ၣ်အိၣ်ဆူၣ်မးလီၤ. တၢ်လၢယတဟံးန့ၢ်န့ၣ် ယဟ့ၣ်ကၣ်လီၤ. အခီပညီန့ၣ်န့ၣ် ဒုၣ်ဒါသ့ၣ်တဖၣ် သးဟ့ပာ်တၢ်ကမၣ်ကလီကလီလၢအဖီခိၣ် ဒီးတၢ်လၢအတမၤဝဲန့ၣ် တဲဝဲလၢအမၤဝဲ, ဒီးအဝဲဘၣ်တူၢ်တၢ်နးတၢ်ဖှီၣ် မုၢ်မဆါတနံၤ ထံကီၢ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်ဒီး မၤလီၤလၢဃိာ်ညါပူၤ တၢ်ညါပူၤ ဆၢန့ၣ်အိၣ်အီၤလီၤနီၤ. အဆၢဖိ 5 န့ၣ် ယွၤဧၢ, နသ့ၣ်ညါယတၢ်ကလီကလီ, ဒီးယတၢ်ဒဲးဘးတအိၣ်တနၢဘၣ်လၢနၤဘၣ်. မ့ၢ်လီၤ. တၢ်လၢပမ့ၢ်ပှၤဟီၣ်ခိၣ်ဖိဒုဒီး ပတၢ်ဂံၢ်စၢ်ဘါစၢ်အိၣ် ကစၢ်ယွၤသ့ၣ်ညါပှၤလီၤ. ပှၤလၢအအိၣ်ခိးနၤတဖၣ်န့ၣ်ယွၤ, တၢ်သုးမုၢ်ဂီၢ်မုၢ်ယွၤဧၢ, မ်သုတမဲာ်ဆှးလၢယဃိတဂ့ၤ. ပှၤလၢအဃုနၤတဖၣ်န့ၣ် သုတဘၣ်တၢ်မဲာ်ဆှးအီၤလၢယဃိတဂ့ၤ. အဂ့ၢ်ဒ်အံၤ, အကစၢ်ဧၢ, အဂ့ၢ်ဒ်အံၤ, ယဘၣ်တၢ်ဒုၣ်ဒွဲၣ်လၢနဃိလီၤ. တၢ်မဲာ်ဆှးလုၢ်ဘၢယမဲာ်, ဒီးယကဲထီၣ်ပှၤတမှံၤလၢယဒီပုၢ်ဝဲၢ်အကျါ, ဒီးပှၤတခီဘီမုၢ်ဖိလၢယမိၢ်အမဲာ်ညါလီၤ. အခီပညီန့ၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် ဒူၣ်ဖိထၢဖိ ဟံၣ်ဖိဃီဖိ တံၤသကိးန့ၣ် အဂီၢ်န့ၣ် ကဲထီၣ်တၢ်မဲာ်ဆှး သုခိၣ်သုနၢ်တဂၤန့ၣ်ဒ်န့ၣ်လီၤ. ပှၤလၢအတဲလီၤသးလၢအကုၢ်က့ၤခီၣ်က့ၤပှၤတဂၤန့ၣ် ဘၣ်ထီၣ်လၢသ့ၣ်ဖျၢၣ်ထူၣ်စုညါလိဒီး မ့ၢ်ဒၣ်ဒ်န့ၣ်လီၤ. အဃိသတးန့ၣ်န့ၣ် ပှၤဘၣ်တၢ်မဲာ်ဆှးလၢပဃိအံၤန့ၣ်လီၤ. အဂ့ၢ်ဒ်အံၤ, ယသးစူၤလၢနဟံၣ်အဂီၢ်န့ၣ် အီၣ်ကွံာ်ယၤလီၤ. ဒီးပှၤတၢ်ဒုၣ်ဒွဲၣ်နၤန့ၣ် လီၤဘၣ်ယၤ, လီၤဘၣ်လၢယလိၤလီၤ. ယမဲာ်ထံလီၤ, ဒီးယသးဒုၣ်တၢ်အီၣ်ဒီးအဝဲန့ၣ် ကဲထီၣ်ဝဲလၢတၢ်ဒုၣ်ဒွဲၣ်ယၤလီၤ. ယပာ်ထၢၣ်တၢ်ကံးညာ်လၢယကူအသိး. အဃိသတးန့ၣ်န့ၣ်ဒီး တၢ်သူၣ်အုးသးအုးအပနီၣ်ယဲန့ၣ်န့ၣ် တၢ်ဒုၣ်ဒွဲၣ် တၢ်စံးအၢ တၢ်မၤတရီတပါသ့ၣ်တဖၣ်အဃိသတးန့ၣ်ဒီး ပကူပသိးဝဲဒၣ်ဒီး အခီပညီန့ၣ်န့ၣ် အခီပညီန့ၣ် တၢ်ဒုၣ်ဒွဲၣ် တၢ်ဆီၣ်လီၤအသးအကူအသိး အဝဲထၢၣ်တၢ်ကံးညာ်န့ၣ်လီၤ. ထၢၣ်တၢ်ကံးညာ်လၢယကူအသိး ဒီးယကဲထီၣ်တၢ်ကတိၤဒိလၢပှၤအမဲာ်ညါလီၤ. အခီပညီန့ၣ် ကဲထီၣ်က့ၤ ပြောစရာ အခီပညီတၢ်ကတိၤဒိလၢ ပှၤလၢအဆ့ၣ်နီၤလၢပဲတြီအပူၤန့ၣ် ကတိၤတၢ်ထီဒါယၤလီၤ. ယကဲထီၣ်ပှၤအီမူၤသံးအအုၣ်တၢ်အလီၢ်လီၤ. အခီပညီန့ၣ်န့ၣ် ပှၤလၢအိၣ်လၢပဲတြီတၢ်စံၣ်ညီၣ်အလီၢ် အဝဲန့ၣ်န့ၣ် လၢညါခီ အခီပညီန့ၣ် ပှၤယူဒၤဖိသ့ၣ်တဖၣ်အိၣ်တၢ်အလီၢ်ပဲတြီဝဲန့ၣ် အဝဲန့ၣ် ပာ်ဝဲဒ်အမ့ၢ်တၢ်စံၣ်ညီၣ်အလီၢ် ဒီးပှၤဂီၢ်မုၢ်ဆၢန့ၣ် မ့ၢ်အဲၣ်ဒိးတၢ်မနုၤမနုၤဒီး အဝဲသ့ၣ်ဘၣ်ဆ့ၣ်နီၤဖဲန့ၣ်ဒီး ဘၣ်စံၣ်ညီၣ်တီန့ၢ်တၢ်လၢအဝဲသ့ၣ်တဖၣ်အဂီၢ် ဒီးယကဲထီၣ်ပှၤအီမူၤသံးဒၣ်လဲာ်န့ၣ်န့ၣ် အအုၣ်တၢ်အလီၢ်လီၤ. အဝဲအံၤန့ၣ်န့ၣ် မ့ၢ်ကဲထီၣ်က့ၤတၢ်လၢပှၤအီမူၤသံးအဂီၢ်မ့ၢ်ဂ့ၤ, ပှၤလၢအဆ့ၣ်နီၤလၢတၢ်စံၣ်ညီၣ်အလီၢ်မ့ၢ်ဂ့ၤန့ၣ် ပကဲထီၣ်တၢ်ဒုၣ်ဒွဲၣ်အလီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိတၢ တၢ်နးဒုၣ်ဒွဲၣ်တၢ်မဲာ်ဆှး သးစူၤဟံၣ်ဂီၤလၢာ်ယသးအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ထုကဖၣ်တထံၣ်တၢ်မုၢ်ကျဲ, ပထုကဖၣ် ပမုၢ်လၢ်တၢ် ပကွၢ်လၢ်တၢ် ပမဲာ်ယုၢ် ပမဲာ်ခံး တၢ်လၢပဆၢဒိးန့ၢ်ဘၣ်န့ၣ် ပတဒိးန့ၢ်ဘၣ်ဘၣ်. ထုကဖၣ်တထံၣ်တၢ်မုၢ်ကျဲ သူထံတၢ်ဆံၣ်ဒိးန့ၢ်ဝဲအံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ် အိၣ်လၢသ့ၣ်ဖျၢၣ်ထူၣ်စုညါအလိၤဒီး အဝဲဒၣ်စံးဝဲဒၣ်လၢတၢ်သူအသးလၢထံလီၤ. ဒီးပှၤဟ့ၣ်အီၤလၢတၢ်ဆံၣ်ထံလီၤ. အဝဲဒၣ်သးဝံၣ်အသးဒီးပှၤဟ့ၣ်အီၤလၢတၢ်အခၣ်လီၤ. တၢ်အိၣ်မူန့ၣ် ထီဒါနၤခဲလၢာ်ခဲဆ့အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. အဆၢဖိ 13 ပလၢ 21 လီၤ. မ့မ့ၢ်ယဲဒၣ်အံၤ လၢအဆၢကတီၢ်ဘၣ်န့ၣ် ယဘါထုကဖၣ်နၤလီၤ. ယွၤဧၢ, ကနၣ်ယကလုၢ် လၢနဘျုးနဖှိၣ်ဒိၣ်အဃိ, လၢနတၢ်အုၣ်က့ၤခီၣ်က့ၤတၢ် တၢ်မ့ၢ်တၢ်တီအဃိန့ၣ်တက့ၢ်. ပဘၣ်ဘါထုကဖၣ်လၢအဆၢကတီၢ်လၢကစၢ်ယွၤကအုၣ်က့ၤခီၣ်က့ၤပှၤလီၤ. 14 မၤပူၤမၤဖျဲးယၤလၢကပံာ်န့ၣ်တက့ၢ်. ဒီးမ်ယသုတလီၤဘျၢတဂ့ၤ. မ်တၢ်မၤပူၤဖျဲးယၤလၢပှၤသးဟ့ယၤတဖၣ်လၢထံယိာ်န့ၣ်တက့ၢ်. မ်ထံသုတလုၢ်ဘၢယၤတဂ့ၤ. မ်ထံယိာ်အပူၤန့ၣ် အသုတယူၢ်လီၤကွံာ်ယၤတဂ့ၤ. မ်တၢ်ပူၤန့ၣ် အသုတကျၢၢ်ဘၢန့ၢ်ယၤလၢအကိာ်ပူၤတဂ့ၤ. အခီပညီန့ၣ်န့ၣ် ထံသုတလုၢ်ဘၢပှၤတဂ့ၤ, တၢ်ပူၤအယိာ်စ့ၢ်ကီးန့ၣ်ဒီး ပသုတဘၣ်တၢ်ကျၢၢ်ဘၢတဂ့ၤ. အဆၢဖိ 19 ကနၣ်ယကလုၢ်တက့ၢ် ယွၤဧၢ, အဂ့ၢ်ဒ်အံၤ, နဘျုးနဖှိၣ်န့ၣ် နဘျုးနဖှိၣ်မ့ၢ်တၢ်အဂ့ၤလီၤ. ဃၣ်နသးဆူယအိၣ် ဒ်နသးကညီၤတၢ်အါအသိးန့ၣ်တက့ၢ်. ပာ်တဒၢနမဲာ်လၢနခ့နပှၤအအိၣ်န့ၣ်တဂ့ၤ. အဂ့ၢ်ဒ်အံၤ, ယဘၣ်တၢ်ကိၢ်တၢ်ဂီၤလီၤ. ဒိကနၣ်ယကလုၢ်လၢအဆိအချ့တက့ၢ်. သုးဘူးနသးဆူယအိၣ်ဒီးပှ့ၤက့ၤအီၤတက့ၢ်. မၤပူၤမၤဖျဲးယၤလၢယဒုၣ်ယဒါအဃိန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ်တၢ်ထုကဖၣ်လီၤ. ပကစၢ်သးဘိယ့ၣ်ၡူးခရံာ် လၢက့ၤသစ့မနၤ တၤသၣ်လီၢ်န့ၣ် အဝဲဘါထုကဖၣ်ဒီးစံးဝဲဒၣ်လၢ လီခီအံၤ လဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးတမ့ၢ်ဖဲဒၣ်ယသးဘၣ်, မ့ၢ်ဖဲဒၣ်နသးအံၤန့ၣ်လီၤ. အဆၢဖိ 19 အနဲဒၣ်အံၤ နသ့ၣ်ညါ ယတၢ်ဒုၣ်ဒွဲၣ် ဒီးယတၢ်မဲာ်ဆှး ဒီးတၢ်ပာ်ဆှးယမဲာ်လီၤ. ယဒုၣ်ယဒါအိၣ်လၢနမဲာ်ညါခဲလၢာ်လီၤ. တၢ်ဒုၣ်ဒွဲၣ်ဒုးသူၣ်ကၢ်သးလီၤယၤ ဒီးယသးဆါလီၤ. ပှၤဒုၣ်ဒွဲၣ်အီၤ, ဒီးပှၤမၤတရီတပါအီၤ, ပှၤသမံသမိး, နစံးလီၤနသးလၢနမ့ၢ်ယူဒၤအစီၤပၤ, ဒ်န့ၣ်စ့ၢ်ကီးန့ၣ်, ကဲနသးတဲသး မတၤဒိနၤလဲၣ်, မတၤတီၢ်နၤလဲၣ်, ဒီးပှၤလၤအမဲာ် ဒီးပှၤပာ်ခိၣ်သလုးတၤဆူၣ်လၢအလိၤန့ၣ်လီၤ. အဃိသတးန့ၣ် အဝဲန့ၣ်တၢ်ဒုၣ်ဒွဲၣ် ဒုးသူၣ်ကၢ်သးလီၤယၤ, ဒီးယသးဆါလီၤ, ဒီးယကွၢ်လၢ်ပှၤလၢအကသးကညီၤတၢ်ဒီးတအိၣ်ဘၣ်. နလဲၤမုၢ်လၢ်တၢ်လၢပှၤအၢပှၤသီသ့ၣ်တဖၣ်လၢအကသးကညီၤနၤန့ၣ် အဝဲတအိၣ်ဘၣ်. ဒီးလၢပှၤမၤမုာ်တၢ်အကျဲ ဒီးယတထံၣ်န့ၢ်ဘၣ်လီၤ. အဃိသတးန့ၣ်န့ၣ်ဒီး ပအိၣ်လၢတၢ်အၢတၢ်သီအပူၤန့ၣ်န့ၣ် အခီပညီပဒီပုၢ်ဒီဝဲၢ်သ့ၣ်တဖၣ်ဒၣ်လဲာ် မ့ၢ်သးအိၣ်ပှၤသးကညီၤပှၤဒၣ်လဲာ်န့ၣ် ကစၢ်သးဘိယ့ၣ်ၡူးခရံာ်အိၣ်ဒီးအပျဲၢ်အဘီၣ်တဖၣ်လီၤ. မၤစၢၤတသ့ မၤစၢၤတဘၣ် လၢမရှုံးန့ၣ် ဒ်န့ၣ်စ့ၢ်ကီးန့ၣ်လီၤ. ဒီးအဆၢဖိ 21 န့ၣ်စံးဝဲဒၣ်, ဒီးပှၤဟ့ၣ်ကၣ်ယၤလၢတၢ်ခးလၢယတၢ်အီၣ်အဂီၢ်, ဒီးတုၤတၢ်သူအသးလၢထံဒီးဒုးအီယၤလၢတၢ်ဆံးထံလီၤ. လၢသ့ၣ်ဖျၢၣ်တဆံ ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ တၢ်သူအသးလၢထံလီၤ. အဝဲအဲၣ်ဒိးအီၣ်တၢ်ဒီးပှၤဟ့ၣ်အီၤလၢတၢ်ခးတၢ်အိၣ်မူန့ၣ်န့ၣ် ထီဒါအီၤခဲလၢာ်ခဲဆ့လီၤ. ဘၣ်ဆၣ်က့န့ၣ်ဒီး တုၤလၢသ့ၣ်ဖျၢၣ်ထူၣ်စုညါအလိၤဒၣ်လဲာ်န့ၣ် ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အိၣ်မူဝဲဒၣ်လၢဒၣ် ယွၤအဘျုးဒီးလၢယွၤအတၢ်တီတၢ်လိၤအပူၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ်န့ၣ် မဲာ်ခံကနိး လူသးထီၣ် တြူာ်ကွံာ်လံာ်မူတကွဲးနီၣ်. အခီပညီန့ၣ်န့ၣ် ပှၤလၢအခီပညီန့ၣ် အမၤတၢ်အၢတၢ်သီသ့ၣ်တဖၣ်န့ၣ် လူလီၤ ကစၢ်ယွၤကလူလီၤတၢ်သးထီၣ် ဒီးကတြူာ်ကွံာ်အဝဲသ့ၣ်တဖၣ် လၢလံာ်မူအပူၤ ဒီးအသုတကွဲးနီၣ်အီၤတဂ့ၤန့ၣ်လီၤ. အဆၢဖိ 22 ပလၢ 28 လီၤ. မ်အစီၢ်နီၤခိၣ်ကဲထီၣ်ထူတဆိလၢအမဲာ်ညါတက့ၢ်. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ်မ့ၢ်ဒၣ် ဒုၣ်ဒါသ့ၣ်တဖၣ်အစီၢ်နီၤခိၣ်ကကဲထီၣ်က့ၤ ထူတဆိ, ဒီးတၢ်လၢအမၤမုာ်ထီၣ်က့ၤအလီၢ်န့ၣ် မ်အကဲထီၣ်တၢ်အပျံၤသကိးတက့ၢ်. မ်အမဲာ်ခံးလီၤ လၢအသုတထံၣ်ဘၣ်တၢ်တဂ့ၤ. အခီပညီ တၢ်တီတၢ်လိၤန့ၣ် တထံၣ်တသ့ၣ်ညါလၢၤ, ဒီးဒံကနိးအယီၢ်ဒ့တထံၣ်ဃီတက့ၢ်. လူလီၤနသးထီၣ်လၢအလိၤတက့ၢ်. မ်နသးဒိၣ်ကဲထီၣ်ချုးန့ၢ်အီၤတက့ၢ်. မ်အအိၣ်ဆိးအလီၢ်အိၣ်သယုၢ်တက့ၢ်. မ်ပှၤအသုတအိၣ်တဆိးလၢအဒဲတဖၣ်အပူၤန့ၣ်တဂ့ၤ. အခီပညီန့ၣ် ပှၤအၢပှၤသီအလီၢ်ယဲန့ၣ်န့ၣ် မ်ပှၤသုတအိၣ်တဂ့ၤ, မ်ပှၤသုတချုးန့ၢ်တဂ့ၤ, အတၢ်အၢတၢ်သီအတၢ်ဆဲန့ၣ် ကလၢာ်ကွံာ်ဒၣ်ခဲလၢာ်ခဲဆ့တက့ၢ်. အဆၢဖိ 26 န့ၣ်န့ၣ် စံးဝဲအဂ့ၢ်ဒ်အံၤ, မၤအၢမၤသီပှၤလၢနကျီအီၤ, ဒီးဃဲၤတၢ်လၢပှၤလၢနဆဲးအီၤတဖၣ်အတၢ်နးတၢ်ဖှီၣ်အဂ့ၢ်လီၤ. ပာ်တၢ်အၢလၢအတၢ်အၢအဖီခိၣ်တက့ၢ်, ဒီးဒုးဟဲနုာ်အီၤဆူနတၢ်တီတၢ်လိၤအပူၤတဂ့ၤ. အခီပညီန့ၣ် ပှၤဆဲန့ၣ်န့ၣ် အိၣ်ဒီးအသူၣ်ခံးအသးနးအဃိသတးန့ၣ်န့ၣ်ဒီး ဘၣ်သ့ၣ်သ့ၣ်အံၤန့ၣ် မ့ၢ်ဟဲနုာ်ဒၣ်လဲာ်န့ၣ် ကအိၣ်ဒၣ်လၢဒၣ် အခီပညီန့ၣ် အသးတကထြၢလီၤ. တမ့ၢ်လၢအသူၣ်ကံၢ်သးလဲအပူၤဘၣ်. တၢ်တီတၢ်လိၤဒၣ်လဲာ် ကဘိးကဒါကွံာ်ဝဲဒၣ် သ့ဝဲဒၣ်အဃိသတးန့ၣ်ဒီး တဘၣ်ဒုးဟဲနုာ် အဝဲသ့ၣ်ဆူတၢ်တီတၢ်လိၤအပူၤတက့ၢ်, တြူာ်ကွံာ်အီၤလၢလံာ်မူအပူၤတက့ၢ်, ဒီးမ်အသုတအိၣ်ကွဲးနီၣ်အသး လၢပှၤအတီအလိၤတဂ့ၤ. အဃိသတးန့ၣ် ပှၤတီပှၤ ပှၤတတီတလိၤဆဲန့ၣ် ကလၢာ်ကွံာ်ခဲလၢာ်ခဲဆ့ လၢအတၢ်ကူၣ်အၢကၠီၣ်သီ လၢအတၢ်မၤအၢမၤသီတသ့ၣ်ညါက့ၤ တၢ်တီတၢ်လိၤအကျဲ တၢ်အုၣ်က့ၤခီၣ်က့ၤအကျဲန့ၣ်ဒီး မ်ကလၢာ်ကွံာ်ခဲလၢာ်ခဲဆ့တက့ၢ်. အဝဲန့ၣ် မ့ၢ်တၢ်မၤလိသၢမံၤတမံၤလီၤ. အဃိသတး ပတၢ်အိၣ်မူအပူၤန့ၣ် ပဘၣ်မၤစီကွံာ် ကဲအမ့ၢ်တၢ်အၢတၢ်သီခဲလၢာ်ခဲဆ့လၢပပူၤမ့ၢ် လၢပခိၣ်ပဃၢၤမ့ၢ် တၢ်ဝဲဆဲန့ၣ် နမ့ၢ်တမၤစီမ့ၢ်တန့ၢ်အီၤန့ၣ် ဂံၢ်ခးတဘိန့ၣ်န့ၣ် အဝဲကမဲထီၣ်က့ၤ ဒီးကကဲထီၣ်က့ၤတၢ်ကီတၢ်ခဲ တၢ်တမုာ်စံးတၢ်ဒီးကဒိၣ်ထီၣ်ဆူညါအံၤန့ၣ်လီၤ. ဒီးတၢ်မၤလိ လွံၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ဘၣ်နးသးအုးသးဝံၣ်ထီၣ် သးစူၤဃုယွၤ ယွၤအုၣ်ခီၣ်. အခီပညီ ပဘၣ်နးဘၣ်ဖှီၣ် ပဘၣ်သူၣ်အုးသးအုး ဘၣ်ဆၣ်က့န့ၣ်ဒီး တၢ်လၢပဘၣ်မၤန့ၣ်အိၣ်ဒၣ် ပဘၣ်စံးထီၣ်ပတြၢၤက့ၤကစၢ်ယွၤ မုၢ်လၢ်တၢ်ထုကဖၣ် သန့ၤသးကွၢ်လၢ်ယွၤအကျဲလီၤ. အဃိသတးန့ၣ်န့ၣ်ဒီး ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤအဂ့ၢ်ဒ်အံၤ အဝဲသ့ၣ်တဖၣ်ကန့ၢ်ဘၣ်သးထံဧိၤကီၢ်ဧိၤလီၤ. ဃုယွၤစ့ၢ်ကီး ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ် ခဲလၢာ်လၢသုလီၤ. ဒီးယွၤကအုၣ်ခီၣ်အံၤန့ၣ်လီၤ. အဝဲမ့ၢ်တၢ်မၤလိလွံၢ်မံၤတမံၤလီၤ. တၢ်မၤလိလွံၢ်မံၤအဆၢဖိ 22, လွံၢ်မံၤတမံၤအံၤန့ၣ်န့ၣ် အဆၢဖိ 29 ပတုၤလၢ 36 လီၤ. မ့မ့ၢ်ယဲဒၣ် ယဘၣ်နးဘၣ်ဖှီၣ် ဒီးယသူၣ်အုးသးအုးလီၤ ယွၤဧၢ, မ်နတၢ်အုၣ်က့ၤခီၣ်က့ၤတၢ်န့ၣ် ပာ်ယၤလၢတၢ်ထီၣ်ထီတက့ၢ်. အဝဲန့ၣ် ယွၤမ့ၢ်ပတၢ်အုၣ်က့ၤခီၣ်က့ၤ. အဆၢဖိ 30, ယကစံးထီၣ်ပတြၢၤယွၤအမံၤလၢတၢ်သးဝံၣ်, ယကပာ်ဒိၣ်အီၤလၢတၢ်စံးထီၣ်ပတြၢၤလီၤ. ဒီးကဂ့ၤန့ၢ်ဂီၤဘုၣ်ဂီၤဖံး ဒီးကျီၢ်ဧိၤကျါဧိၤ, ကျီၢ်ဧိၤကျါဧိၤလၢအအိၣ်ဒီးနၢၤဒီးခီၣ်မ့ၢ်တက့ၢ်န့ၣ် လၢယွၤအမဲာ်ညါလီၤ. ကဂ့ၤန့ၢ်တၢ်ဖိတၢ်လံၤ တၢ်ပီးတၢ်လီ တၢ်အီၣ်ဘၣ်အီဘၣ်သ့ၣ်တဖၣ်လီၤ. ပှၤအသးစူၤန့ၣ် ကထံၣ်ဘၣ်ဝဲဒီးကသးခုဝဲလီၤ. ဒီးပှၤလၢအဃုယွၤသ့ၣ်ဧၢ, သုသးကမူလီၤ. အဂ့ၢ်ဒ်အံၤ, ယွၤဒိကနၣ်ပှၤဖိယာ်ဖိအကလုၢ်, ဒီးပှၤဘၣ်တၢ်စၢဃာ်တဖၣ်န့ၣ် တမၤတရီတပါဘၣ်အီၤဘၣ်. မ်မူခိၣ်ဒီးဟီၣ်ခိၣ် ပီၣ်လဲၣ်ဒီးကယဲၢ်တၢ်လၢအဂဲၤလၢအပူၤ ခဲလၢာ်န့ၣ် စံးထီၣ်ပတြၢၤတက့ၢ်. အဃိသတးန့ၣ် ပှၤကလုာ်ခဲလၢာ် တၢ်ဘၣ်တ့ခဲလၢာ်ခဲဆ့န့ၣ် ကဘၣ်သ့ၣ်ညါက့ၤ. အဂ့ၢ်ဒ်အံၤ, ယွၤအုၣ်က့ၤခီၣ်က့ၤစံယိၣ်, ဒီးမၤထီၣ်က့ၤယူဒၤအဝ့ၢ်တဖၣ်, ဒီးအဝဲသ့ၣ်တဖၣ်ကအိၣ်ကဆိးလၢအပူၤ, ဒီးကန့ၢ်ဘၣ်အီၤလီၤ. အဃိသတးန့ၣ် ယွၤအိၣ်ဒီးအဘျုးအဖှိၣ်လၢကမၤသီထီၣ်က့ၤခူဝ့ၢ်ဧိၤတၢ်အိၣ်တၢ်ဆိး, ပှၤလၢအဃုတၢ်မ့ၢ်တၢ်တီသ့ၣ်တဖၣ်ဒီး ပှၤလၢတဃုတၢ်မ့ၢ်တၢ်တီသ့ၣ်တဖၣ်ဒီး ကလၢာ်ကွံာ်ခဲလၢာ်ခဲဆ့လီၤ. ဒီးအခ့အပှၤအချံအသၣ်န့ၣ် ကန့ၢ်သါဝဲ, ဒီးပှၤလၢအဲၣ်အမံၤတဖၣ် ကအိၣ်ကဆိးလၢအပူၤလီၤ. အဃိသတးန့ၣ်ဒီး ယွၤကမၤဂ့ၤထီၣ်က့ၤ ယွၤအဘျုးအဖှိၣ် အဘျုးအဖှိၣ်သီသ့ၣ်တဖၣ်န့ၣ် ကလီၤစီၤကဒီးက့ၤ, ဒီးအဝဲန့ၣ်ပှၤခဲလၢာ် လၢအလုၢ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ကထံၣ်န့ၢ်က့ၤတၢ်မ့ၢ် ပှၤလၢအသးစူၤတဖၣ်န့ၣ် အခီပညီန့ၣ် ကန့ၢ်ဘၣ်က့ၤ ဘီမုၢ်အတၢ်န့ၢ်သါ ပှၤလၢအဃုတၢ်သ့ၣ်တဖၣ်န့ၣ်န့ၣ် ဃုဆိယွၤအဘီအမုၢ်သ့ၣ်တဖၣ်န့ၣ် တၢ်ကပာ်ဖှိၣ်န့ၢ်တၢ်တဖၣ်ခဲလၢာ်လၢအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဖဲပအိၣ်လၢလံာ်စီဆှံအလီၢ်လံၤတကတြူၢ်အပူၤဒၣ်လဲာ်န့ၣ်, ပထံၣ်တၢ်အိၣ်ဖျါလၢလံာ်စီဆှံသီတကတြူၢ်အပူၤ ကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသး, ဖဲပအိၣ်လၢတၢ်နးတၢ်ဖှီၣ်တၢ်ကီတၢ်ခဲတၢ်တမံၤတံာ်တာ်အပူၤဒၣ်လဲာ် ပထံၣ်စိဃီ တၢ်လၢကစၢ်ယွၤကမၤဂ့ၤထီၣ်က့ၤ ကစၢ်ယွၤကမၤသီထီၣ်က့ၤဒီး ပစံးဘျုးနၤအသိးန့ၣ် ကစၢ်ယွၤဧၢ, မ်နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါသီသ့ၣ်တဖၣ် ကတုၤအိၣ်က့ၤ ဟီၣ်ခိၣ်ဘီမုၢ်ခဲလၢာ်, ပှၤကလုာ်ခဲလၢာ်, ပှၤကိးဂၤဒဲး ကထံၣ်န့ၢ်က့ၤတၢ်တီတၢ်လိၤ, ဒီးပှၤလၢအတသးအိၣ်တၢ်မ့ၢ်တၢ်တီသ့ၣ်တဖၣ်အံၤန့ၣ် ကဘၣ်တၢ်မၤဟးဂီၤကွံာ်အီၤခဲလၢာ်ခဲဆ့, ဒီးအသုတဟဲမဲထီၣ်နီတဂၤတဂ့ၤဒီး ထံကီၢ်ဒီးဟီၣ်ခိၣ်တဘ့ၣ် ကမုာ်ထီၣ်က့ၤလၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအဃိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမံၤ